တၢ်ဆၢကတီၢ်ဘၣ်, တၢ်ဆၢကတီၢ်ဘၣ်, ကတဲလၢတဖျၢၣ်ခံဖျၢၣ်မး, နတၢ်ပာ်သးအိၣ်ယဲလီၤမး လၢတနံၤညါ, တဲလီၤဆိနမံၤလီၤဒီး, ယမံၤန့ၣ် ယမံၤလၢ Andrew မး, ဒီးယဟဲလၢကီၢ် Canada, ဟဲလၢကီၢ် Canada ဟဲလၢဝ့ၢ် Toronto မး, အဃိသတးဒီးပဟးဒီးကး ခွံနၣ်ရံၣ်, နၣ်ရံၣ် 10 ကျဲမး, ပဟဲအိၣ်ဖှိၣ်သး ပှၤကညီ အဝဲတဘျုးကထီၣ်ညါမး, အဃိသတးဒီး အဝဲ ယသးမုာ်မး, ယသးမုာ် ယကွၢ်ဖးညါ, အဝဲတခါန့ၣ်မ့ၢ် အဝဲ ဒီးယထံၣ်လၢ ပှၤကညီ ဒီကလုာ်န့ၣ် ကဲဝဲဒၣ်တၢ်ဂံၢ်တၢ်ဘါဖးထီၣ်မး, ဒ်သိးပမၤဖးထီၣ် တၢ်အိၣ်သးလၢထံလီၢ်ကီၢ်ပူၤန့ၣ်, ဒီးပတဲပျးအဝဲ အမဲရကၤပဒိၣ်ကစၢ်သ့ၣ်တဖၣ်မး, အဝဲ ပကးဖးထီၣ်ယထံၣ်မး, ပမၤညါန့ၣ် ဆိကမိၣ် ပန့ၢ်ဘၣ်ပတၢ်ပညိၣ်န့ၣ် ယဆိကမိၣ်ပန့ၢ်ဘၣ်ဖးဘၣ်ညါမး, ယထံၣ် အဝဲ ပဟဲအိၣ်ဖှိၣ်လိာ်သး ဒီဒူၣ်လၢ အမဲရကၤဒီတဘ့ၣ်မး, ဒီးတကးဒံးဘၣ်န့ၣ် ဟဲလၢ Canada ဆိကမိၣ်အဂၤ 20, 30 လီၤ, ပဟဲလၢ Canada, ဟဲလၢ Canada ဒီး ပရ့လိာ်သး ပတဲသကိးတၢ်, ဒီးပထံၣ်လိာ်ပသး, ဒီးပမၤဖျါထီၣ်, ဒီးပ တကးဒံးဘၣ်ပမၤဖျါထီၣ်ပှၤကညီတၢ်ဆဲးတၢ်လၤဒ်မး, တၢ်ဆဲးတၢ်လၤအဝဲ လၢပကွၢ်ဖးက့ၤညါလီၤ, ယဲယသးမုာ်လီၤ, တၢ်ဘျုး, တၢ်ဘျုး တၢ်ဘျုး တၢ်ဘျုး, မ့ၢ် နတဲပှၤကညီဘၣ်တ့ၢ်ဒီး နတဲပှၤကညီဘၣ်အါန့ၣ် ပတဲကလီၤဘၣ်ဒံးဒီး နမၤလိပှဲၤနံၣ်လဲၣ်, အဝဲ 5 နံၣ်, 5 နံၣ်, Oh wow, I'm so proud of you, man. That's really exciting. ယမံၤလၢဝ့ၢ်လုၢ်ကၠီၤ, ဝၤကၠီၤ, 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 ဟဲလၢ state လၢ Iowa, လၢ Des Moines, Iowa မး, ပတဆံ လဲၤတုၤလၢ Minnesota ဆိကမိၣ်ဒုး Minnesota လဲၤတုၤတဘၣ် နအိၣ် Canada လီၤဒီး ကဲ neighbor လီၤမး, ယတဟးလၢအမဲရကၤဖးယံာ်လံလၢ အဝဲ 5 နံၣ်ဘျဲၣ်လံ, 5 နံၣ်ဘျဲၣ်လံဧါ, ဒီးအဝဲလၢ Washington ဖဲန့ၣ် ယဟဲဆိကတၢၢ်တဘျီခဲခဲ, မ့ၢ်ဧါ, တၢ်ဘျုးနီၤ တၢ်ဘျုးလၢတဲတၢ်ဖျါယံာ်ဘျဲၣ်ဒီး ပထံၣ်လိာ်သးလၢခံလၢ်လၢနီၤ, အိၣ်ဆူၣ်အိၣ်ချ့ bye.